ဝဲရၣ်နီၤ, ဒ်နတဲယၤ, ကၠီဖိကမၢကွၢ်မဲာ်တဲးလဲးန့ၣ်မး, အဃိန့ၣ်မဲာ်တဲးလဲး တဒုးဝဲကစၢ်ကဆါမး, အဃိန့ၣ် နကနၣ်နတၢ်ရဲၣ်တၢ်ကျဲၤမ့ၢ်ဘၣ်လီၢ်ဘၣ်စးဒုဒီး ယဆိကမိၣ် ဒုးယကလဲၤထီၣ်အိၣ်သကိးနၤမး, မ့ၢ်သ့မ့ၢ်ဘၣ်န့ၣ် တဂၤတဂၤပတဲလီၤသး လၢအဘၣ်ကျိၤန့ၣ်လီၤန့ၣ် ယကလဲၤထီၣ်အိၣ်သကိးနၤတုၤလၢနအိၣ်မး, ယကဆှၢနၤမဲာ်တဲးလဲးကၠိအဂီၤမး. အဃိန့ၣ်နကွၢ်ဒီးမဲာ်တဲးလဲးဂ့ၤမး မဲာ်တဲးလဲးကၠိအံၤ, အဃိန့ၣ်နၤန့ၣ်ယၤ ပတဲအသး တၢ်ရဲၣ်တၢ်ကျဲၤဖီခိၣ် မ့ၢ်ဘၣ်လီၢ်ဘၣ်စးန့ၣ် ကဲထီၣ်တၢ်ဂ့ၤလၢပဂီၢ်တမံၤမး, အဃိန့ၣ် ခီခီယကဆှၢန့ၢ်နၤလၢတုၤထီၣ်ကနၤလီၤနီၤ, တၢ်ဘျုးလီၤ, ဆိချ့.